ဂီၤနံၤဟါလၢအဂ့ၤကိးဂၤဒဲးလီၤနီၤ. တူၢ်လိာ်မုာ်ဘၣ်သုကိးဂၤလီၤ လၢသုဟဲကနၣ်အံၤတၢ်တဲဖိအံၤနီၤ. အံၤန့ၣ် ယကတဲဂ့ၤသုလၢအဝဲထိၣ်နါနီၤ. တၢ်လၢထိၣ်နါန့ၣ် တဲဝဲဒၣ်နီၤ အစးထီၣ်ခီၣ်ထံးခီၣ်ဘိန့ၣ် အိၣ်ဝဲဒၣ်လၢသဝီတဖျၢၣ်နီၤ. သဝီဖိသ့ၣ်တဖၣ်န့ၣ် အါတက့ၢ်လၢလုၢ်အီၣ်သးသမူလၢသူၣ်အီၣ်ဖျးအီၣ် မၤအီၣ်စ့မၤအီၣ်နးဒီး ဖဲသံဘီဃုာ်က့န့ၣ်လီၤနီၤ. ဒီးအဝဲဟုဘုၣ်အီၣ်လၢဆၣ်ဖိကီၢ်ဖိက့နီၤ. ဘျီဒဲတၢ်တနံၣ်န့ၣ် တၢ်ယီၤဃ့ထးဝဲဒၣ်န့ၣ်တဲဝဲ, တၢ်ယီၤဃ့လၢအဝဲမူခိၣ်တစူၤလၢၤဘၣ်လီၤန့ၣ် ထံတအိၣ်နိတအိၣ်လၢၤက့ဘၣ်နီၤ. ထံလၢ ထံချၢမ့ၢ်ဂ့ၤ ထံကျိဖိမ့ၢ်ဂ့ၤန့ၣ် အဝဲလီၤသံးလၢလီၤနီၤ. အဝဲထံလၢနိၣ်ပူၤသ့ၣ်န့ၣ် အဝဲလီၤသံးလီၤနီၤ. ထံလၢနိၣ်ပူၤန့ၣ် အဝဲ မူခိၣ်မ့ၢ်တယီၤဃ့ထးဘၣ်ယဲန့ၣ်န့ၣ် တၢ်ယီၤခးနၤဂ့ၤသ့ၣ်နၤအိၣ်ဒံးမး. အအံၤန့ၣ် တၢ်နံၣ်ညါဒုးတၢ်ယီၤဃ့တဲဝဲဒၣ် ထံလၢနိၣ်ပူၤန့ၣ် ထံတအိၣ်လၢၤဘၣ်နီၤ, ဟဲထီၣ်ဝဲလၢနီၣ်ဖိမံၤဖိန့ၣ်လီၤ. မ့ၢ်ဘၣ်လဲၤဝံၤအီထံဒုး ဘၣ်လဲၤဝံၤအီဖးအံၤညါလၢထံကျိဖးဒိၣ်ပူၤန့ၣ်. အဃိန့ၣ်နီၤ တၢ်ကူၣ်ဘၣ်ဂီၤဘၣ်သဝီဖိလံ ဘျီတၢ်ကူၣ်ဘၣ်ဂီၤဘၣ်အဝဲဒၣ်ဟုသဝီသးပှၢ်ဆံနီၤ. ဘျီသဝီသးပှၢ်န့ၣ် အဝဲကိးဖှိၣ်ဝဲဒၣ်အဒံၣ်ဖိဖိလံန့ၣ်နီၤ, ကိးဖှိၣ်ဝဲဒၣ်သဝီဖိသ့ၣ်တဖၣ်န့ၣ် တဲဝဲဒၣ် ဟဲအိၣ်ဖှိၣ်နီၤ ခဲမုၢ်ဆ့ၣ်န့ၣ် ဒီးမိၢ်ဝါန့ၣ် အသုဝဲသ့ၣ်တဖၣ်န့ၣ် အဝဲလဲၤအိၣ်ဖှိၣ်လီၤနီၤ. ဘျီသးပှၢ်န့ၣ်တဲအီၤဒၣ် ပကဘၣ်မၤကလဲၣ် တၢ်ဖိသ့ၣ်လံၤသ့ၣ်တဲဝဲ, တၢ်တနံၣ်ညါအံၤဒုး မူခိၣ်န့ၣ်တစူၤဘၣ်ဃၣ်န့ၣ်နီၤ, တၢ်ယီၤဃ့မးတဒၣ်, ပဘၣ်ထုးအီၣ်တၢ်ကူၣ်တမံၤမံၤလီၤနီၤ, ပကဘၣ်မၤတၢ်တမံၤမံၤမး, ပမ့ၢ်အိၣ်က့လီၤဒုး ပကလီၤဒိလၢထံလီၤတဲဝဲဒၣ်, ပကဃ့သံက့လီၤနီၤ, ဒီးပဘုဖိဟုဖိဒီး တအီၣ်ဘၣ်ထံဘၣ်, ပတၢ်ဒိးတၢ်လၣ်ဒီးတအီၣ်ဘၣ်ထံဘၣ်, ပဆၣ်ဖိကီၢ်ဖိတအီၣ်ဘၣ်ထံဘၣ်, အဃိန့ၣ် ဝဲဒၣ်ပနီၢ်ကစၢ်သ့ၣ်န့ၣ်နီၤ, တအီၣ်ဘၣ်ထံဘၣ်ဒီးတၢ်ဒိးတၢ်လၣ်ဒီးလၢကအီၣ်ဂီၤတအိၣ်ဘၣ်နီၤ, ဆၣ်ဖိကီၢ်ဖိဒီးအမ့ၢ် တအီၣ်ဘၣ်ထံဘၣ်ဒီးအကသံက့လီၤနီၤ. အဃိန့ၣ် တဲဝဲဒၣ်ပကဘၣ်မၤကလဲၣ်နီၤ. ဒီးလၢအဝဲဟုဝဲသဝီဖိတဂၤအကျါန့ၣ် တဲဝဲဒၣ်ပကဘၣ်ခူၣ်ထံကမျၢၢ်လီၤနီၤ. ဒီးသုတဲလိာ်သးန့ၣ်နီၤ, မၤလၢဂီၤတခီန့ၣ် ပကလဲၤခူၣ်ထံကမျၢၢ်လီၤတဲဒၣ်. ဘျီကၠီထီၣ်ဝဲဒၣ်ပီတူပီပျၢ်ထးတရံးအသ့ၣ်တဖၣ်န့ၣ်နီၤ, ကဘၣ်လဲၤခူၣ်ထံဖဲလဲၣ်န့ၣ်နီၤ, သုတဲလိာ်သးပကလဲၤခူၣ်န့ၢ်လၢနိၣ်ပူၤန့ၣ်နီၤ. နိၣ်န့ၣ် အဝဲဃ့ထးနာ်က့သ့ၣ်န့ၣ်နီၤ, အဝဲထီၣ်ကၠီတစဲးတစဲးဒံးမး, မ့ၢ်ခူၣ်န့ၣ်ဘၣ်သ့ၣ်န့ၣ် အဝဲကတိထံဆိတစဲးထါ, ချ့တစဲးအံၤန့ၣ်. ဘျီဒုးအသုလဲၤဝဲဘျီန့ၣ် အဝဲလဲၤခူၣ်ဒၣ်လီၤနီၤ. ခူၣ်ခူၣ်ဝဲဒၣ်န့ၣ် တၢ်ပိာ်ခွါတဂၤန့ၣ် အဝဲ အညါဘီဂီၢ်ဒံးက့လီၤ, ကအိၣ်ဖဲနံၣ် 20 ဘျဲၣ်အံၤလီၤနီၤ. အခူၣ်ဝဲန့ၣ် အတိဝဲဒၣ်လၢတၢ်တခါ, အဝဲတသ့ၣ်ညါဝဲဒံးဘၣ်ဖဲန့ၣ်ခါန့ၣ်, နာ်က့သ့ၣ်န့ၣ် ဖဲအတိဝဲဒၣ်န့ၣ် အတူၢ်ဘၣ်ဝဲဒၣ်လၢခိၣ်သၣ်ဃံန့ၣ်ကဖီထီၣ်နီၤ. ဘ့ၣ်န့ၣ် အဝဲကစၢ်ထီၣ်ဒ်သိးဆူၣ်ကံၢ်ထီၣ်နီၤ, အတူၢ်ဘၣ်ဒ်သိး တၢ်တခါန့ၣ်အိၣ်လၢအကၠိကမီၤမး, အဝဲဒၣ် အကၠိကမီၤလၢအလီၤပျံၤလီၤဖုးယဲန့ၣ်မး. ဘျီအတဲပှၤကညီတဲ သးခူၣ်တိတၢ်တခါတဲဝဲဒၣ် သးတူၢ်ဘၣ်တမုာ်ဘၣ်နီၤ, အဃိန့ၣ် သုတဘၣ်မၤဘူးဘၣ်တဲဝဲဒၣ်နီၤ, လဲၤခူၣ်လၢအဂၤတခါမး တဲယဲန့ၣ်. နာ်က့သ့ၣ်န့ၣ် ဖါတံၢ်အိၣ်ဒၣ်တဂၤ, တဲဒၣ်အကဲမနုၤလဲၣ် သးအဲၣ်ဒိးသ့ၣ်ညါခူၣ်ထီၣ်တဲဒၣ်နီၤ. ခူၣ်ထီၣ်ခူၣ်ထီၣ်လီၤန့ၣ် အသုတိဝဲဒၣ်လၢထိၣ်တဘ့ၣ်နီၤ. ထိၣ်တဘ့ၣ်န့ၣ် အဝဲအိၣ်ဝဲထိၣ်ကၠိၣ်လီၤ. အဝဲထိၣ်တဘ့ၣ်န့ၣ် အသုတဲလိာ်သးန့ၣ် ထိၣ်ကဲတထံၣ်ဘၣ်နီတဘျီဘၣ်နီၤ. ပမ့ၢ်တဲလၢကၠီၤဝၣ်ဃးဒီး အခီၣ်န့ၣ် ဟဲလီၤဂာ်ဒ်သိးလ့ၣ်သ့န့ၣ်လီၤ. တဲဒၣ်အခီၣ်န့ၣ် အဝဲကၠိဒၣ်ဒ်သိး အတၢ်ကၠိဒၣ်အိၣ်ဒ်သိးလ့ၣ်သ့န့ၣ်မး. ဘျီ မ့ၢ်တဲလၢလ့ၣ်သ့ဒီး တဲဒၣ်အဒိၣ်န့ၣ် အဖးဒိၣ်န့ၣ် ထဲသိးထိၣ်ကီၤလၤအူညါနီၤ. ဒ်သိးယိၤကိးဝဲဒၣ်လၢ นกกระจอกเทศ န့ၣ် ဖးဒိၣ်ညါ ထိၣ်တဘ့ၣ်န့ၣ်. အဃိန့ၣ် အသုကိးဝဲအမံၤတဘၣ်ဘၣ် ယုၢ်ဝဲအမံၤသၣ်တဘၣ်လီၤ ကိးညီဝဲဒၣ်လၢ ထိၣ်ဒီးတကးနီၤ, ထိၣ်ဖးဒိၣ်ထိၣ်ဒီးတကးကိးဝဲဒၣ်ကဲန့ၣ်. ဘျီဖဲန့ၣ်ဘျီဒုး တၢ်လၢအခူၣ်ဝဲတိခိၣ်တိကတၢၢ်တဂၤန့ၣ် ပှၤတဂၤန့ၣ်တဲအီၤ, ဘၣ်ဘၢဝဲဒၣ်မၤတဂ့ၤဒၣ်, သးတူၢ်ဘၣ်တၢ်တမုာ်နီတစဲးဘၣ် တဲဝဲထိၣ်တဘ့ၣ်န့ၣ် လၢစးထီၣ်လၢသးခူၣ်လဲၤတိဘၣ်န့ၣ်နီၤ. ဖါတံၢ်လၢအဝဲတဂၤန့ၣ်နီၤ, ဖါတံၢ်တဂၤန့ၣ် အမ့ၢ်ပှၤတဂၤလၢအီသံးဆူၣ်က့ၤ, အတဲဒၣ် လိၣ်ဘၣ်ဘၢဘၣ် တဲဒၣ် သးကဟံးန့ၢ်ဘျီန့ၣ် သးကလဲၤဆါအီၣ် တဲဝဲဒၣ် သးကဆါအီၣ်သံးပှ့ၤနီၤ တဲဝဲ. မ့ၢ်လၢဖါတံၢ်လၢဝဲတဂၤဒီးန့ၣ် အဝဲအလီၢ်ကီထီၣ်ဝဲက့ၤ, တဲဒၣ် အၢ ဆါအီၣ်သံးပှ့ၤက့ၤန့ၣ် ပၢ်ဝဲလဲၣ် တဲဒၣ်, သးကဟံးသးက့ၤပၢ်ကွၢ်ဒီးလၢဒၢး တဲဝဲဒၣ် လၢဟံၣ်, သ တၢ်က့ၤပာ်က့ၤ သ့ကဆှီလီၤန့ၣ် က့ၤပာ်ကွၢ်ဒီးလၢဟံၣ်မး တဲဝဲဒၣ်နီၤ. ဘျီဒီးဖဲအသုးငဲၤငီၤလီၤသးဆၢကတီၢ်န့ၣ် နၤကဟံးယၤကဟံး နၤကဟံးယၤကဟံးန့ၣ်နီၤ. အဘၣ်ဒၣ်လၢဒဲး အကဲကမနါ အကဲယၤလိာ်စံန့ၣ်နီၤ အဟဲလီၤကွၢ်တၢ်က့ၤတဲဝဲ. ဟဲလီၤကွၢ်ဒ်ဖိဖိလံၤမး တၢ်နံၣ်ညါန့ၣ် တၢ်ယီၤဃ့န့ၣ် ဒ်ဖိဖိလံၤန့ၣ်မ့ၢ် အကအိၣ်ကအီၣ်ကဲလဲၣ်ယန့ၣ်ဒီး ဟဲလီၤဒုး တၢ်တဲအီၤနသုန့ၣ် တလိၣ်ညါလိာ်သးဘၣ်တဲဒၣ်နီၤ. အအံၤန့ၣ် သုခူၣ်န့ၢ်တၢ်န့ၣ် ပှၤတဝီဖိဒီတဝီညါခူၣ်န့ၢ်အဃိန့ၣ် တမ့ၢ်ထဲပှၤတဂၤတၢ်ဘၣ်အဃိန့ၣ် ပကလဲၤပာ်လၢဖၠၣ်တဲဝဲ. ပကလဲၤပာ်ဘျီဒီး ကဲတၢ်ကွၢ်ကီလီၢ်မး ဖိလံၤလၢအဒိၣ်အကလၢခံဒီး အကကွၢ်ဘၣ်က့ၤဝဲဒၣ်မး. နသုမ့ၢ်ပာ်ထဲနသုကစၢ်ဟံၣ်ဒီး အဝဲဒၣ်သုကွၢ်ဘၣ်တဂၤလီၤမ့ၢ်ဧါ. မ့ၢ်ပာ်လၢဖၠၣ်ဒီးအဝဲဒၣ် အဝဲ ဖိလံၤသ့ၣ်လၢခံဒီးကထံၣ်ဘၣ်ဝဲနီၤ. မ့ၢ်ဆါအီၣ်ဒီးဝဲလဲၤ အကလဲၤဖဲလဲၣ် လဲၤလၢပှၤတဝီဃၣ်ဃၢၤန့ၣ် ပတထံၣ်ဘၣ်လၢၤဘၣ်မး တဲကဲန့ၣ်. ဘျီဒီးအဝဲပှၤကၠီထီၣ်လၢဖၠၣ်န့ၣ်နီၤ. ဘျီဒီးဖါတံၢ်ဂၤန့ၣ် သးတမုာ်နီတစဲးဘၣ်နီၤ. မ့တမ့ၢ်ဘၣ်ဒုးဒီး ကဆါအီၣ်ဘၣ်နံၣ်အီၣ်သ့ပှ့ၤလံဒီး အအံၤဒီး ဝဲဂၤကဟံးက့ၤ ဘျီဒီး အသးတမုာ်နီတစဲးဘၣ်ဘျီန့ၣ် လၢပှၤမဲာ်တလံၤန့ၣ်နီၤ အလဲၤထူတံၢ်ဝဲထိၣ်တဘ့ၣ်န့ၣ် အလဲၤခးတဲာ်ဝဲဒၣ်ထိၣ်တဘ့ၣ်ဘျီ ဆိၣ်ဝဲထုဝဲမး ဖဲကတိၤလီၤထိၣ်ပှဲၤပၠးဝဲဒၣ်ဒဲးနီၤ. ဘျီဒ်သိးဒီးပယူးယီၣ်ပာ်ကဲဝဲဒၣ်ဘၣ်န့ၣ် ဘျီဝဲဟံးန့ၢ်ထိၣ်တဘ့ၣ်န့ၣ် အဝဲပှၤလဲၤပာ်အီၤလၢဖၠၣ်န့ၣ်နီၤ. အဝဲဒၣ်ဖါတံၢ်ဂၤန့ၣ် ဖဲအမၤဝဲကဲန့ၣ်ခါ ဆိကမိၣ်ဒၣ်လၢပှၤတထံၣ်ဆွဲခံဘၣ်အိၣ်ဧါသ အဝဲနီၢ်နီၢ်ဟီန့ၣ် ပှၤထံၣ်ဆွဲခံအိၣ်နီၤ. တၢ်မ့ၢ်ပှၤတတဲဃုာ်ဘၣ် ပှၤညီလၢသူၣ်ဂဲၤဖးခုမုာ်ကဲန့ၣ်မး. ဘျီထိၣ်တဘ့ၣ်န့ၣ် ပှၤပာ်လၢဖၠၣ်လီၤန့ၣ် ပှၤပာ်ဝဲတရီပူၤလီၤ ပှၤတမၤကဆှဲကဆှီဘၣ်နီတမံၤဘၣ် ပှၤဆိကမိၣ်လၢဂီၤတခီမး ပှၤကသ့ဃၢၤဘျီဒီး ပှၤကဒိထီၣ်ဝဲ ပှၤကမၤဝဲကဲလဲၣ်. ဒီးဖဲမုၢ်ဟါလီၤန့ၣ်နီၤ ဖဲပှၤတမံဒံးဘၣ်န့ၣ် မုၢ်ဟါလီၤန့ၣ် တၢ်လၢဖၠၣ်န့ၣ်နီၤ အဘုၣ်ဒၣ်လၢသၣ်မံညီၤက့ ဖၠၣ်တဖျၢၣ်န့ၣ် ဘျီအိၣ်လၢဒဲ ဖိသၣ်ဖိလၢလဲၤအိၣ်လၢဖၠၣ်န့ၣ်အိၣ်မး ဖိသၣ်ပိာ်ခွါဖိန့ၣ် ဖဲမ့ၢ်လီၤန့ၣ် သၣ်မံညီၤတဒုန့ၣ် တဲဝဲ အတၢ်လူၤအီၣ်ယုၢ် အလူၤအီၣ်ယုၢ်လီၤန့ၣ် ယုၢ်တဒုန့ၣ် အဝဲ လဲၤစံၣ်ဃီၤဝဲဒၣ်လၢထိၣ်အိၣ်တပၤန့ၣ် ဘျီဖိသၣ်ဖိန့ၣ် ဘၣ်ဖဲအသု လဲၤဟးတၢ်ဟးလီၢ်ဟးက့ၤထံၣ်ဆှဲဒၣ်ခံန့ၣ် တဲအဝဲဒၣ် သၣ်မံညီၤတဒုန့ၣ် အလူၤယုၢ်ဒီး ယုၢ်တဒုန့ၣ် လဲၤစံၣ်ဃီၤန့ၣ် ဘိးလၢထိၣ်တဘ့ၣ်န့ၣ်အိၣ်န့ၣ် ထိၣ်တဘ့ၣ်န့ၣ် တၢ်အိးထီၣ်ခီၣ်ပူၤနီၤ ဘျီအဝဲ အအိးဝဲဒၣ်ယုၢ်တဒုန့ၣ် ဘျီသၣ်မံညီၤဒုန့ၣ် လဲၤလူၤယုၢ်ဒီး တုၤဃီၤဒီးဖဲန့ၣ်လီၤ ထိၣ်တဘ့ၣ်န့ၣ် အိးခီၣ်ပူၤလီၤ အိးဒီးသၣ်မံညီၤန့ၣ် အဝဲထံၣ်ဝဲကဲမလီၤ အဝဲသုးကိးပသူလီၤ လဲၤစံၣ်ကိးဝဲဒၣ်ဖုသီခါန့ၣ် ဖုသီခါဧၢ တဲဒၣ် ထိၣ်တဘ့ၣ်န့ၣ် တဲဝဲ အတၢ်အီၣ်ယုၢ်လီၤ အီၣ်သၣ်မံညီၤတဲဒၣ် သီခါန့ၣ် ဖဲအသီခါန့ၣ် အဝဲတနာ်အီၤဘၣ်နီၤ တဲဝဲသုကးကီၢ်ကန့ၣ်ဂ့ၤ ထိၣ်ဒီးတဲဝဲဒၣ်တၢ်သံလံဒီး အိၣ်ဂဲၤကၠိဒီးတဲဝဲ တၢ်တဟူးတဂဲၤဒီး ကအိၣ်ဒီးလၢယုၢ် အိၣ်ဒီးလၢသၣ်မံညီၤယလဲၣ်နီၤ ဘျီ တဲဝဲနမ့ၢ်တနာ်ဘၣ်န့ၣ် လဲၤကွၢ်နီၤ တၢ်ဖိသၣ်တဒူၣ်န့ၣ်တဲအီၤ ဘျီလဲၤကွၢ်န့ၣ် တုၤမ့ၢ်အလဲၤကွၢ်လီၤန့ၣ် အဝဲတထံၣ်လၢထိၣ်တဘ့ၣ်န့ၣ်ဘၣ်နီၤ ထံၣ်ဝဲလၢကပ့ၢ်ဟီၣ်ခိၣ်လၢအဝဲ ပှၤဟဲကၠီထီၣ်ထိၣ်တဘ့ၣ်န့ၣ် တၢ်ထိၣ်တဘ့ၣ်န့ၣ် ကဲကနဲၣ်ကပ့ၢ်ဟီၣ်ခိၣ်လီၤနီၤ ဘျီထံၣ်ဒၣ်လၢတၢ်သွံၣ်တခါ မ့ၢ်ယုၢ်သွံၣ်ဧါ သၣ်မံညီၤသွံၣ်ဧါန့ၣ် အသုမ့ၢ်တကျၢၤလၢၤဘၣ်နီၤ မ့မ့ၢ်ထိၣ်တဘ့ၣ်န့ၣ် ပှၤတထံၣ်လၢၤဘၣ်နီၤ စးဖဲန့ၣ်ဘျီန့ၣ်နီၤ အဝဲအိၣ်အိၣ်န့ၣ် ပှၤသၣ်မံညီၤန့ၣ်လီၤမၢ်နီၤ တဒုဝံၤတဒု တဒုဝံၤတဒု သၣ်မံညီၤလီၤမၢ်ယံာ်ယံာ်ဘျီ ပှၤဆိကမိၣ်လၢထွံၣ်အ့ၣ်သံဝဲဧါ ထွံၣ်မနုၤလဲၣ်နီၤ ယံာ်ယံာ်ဒီးဘျီန့ၣ် ထွံၣ်န့ၣ် အလီၤမၢ်တဒုဝံၤတဒု တဒုဝံၤတဒုလီၤနီၤ ဘျီဝဲတဲ အဝဲ လိၣ်လၢထိၣ်တဘ့ၣ်န့ၣ်လီၤနီၤ မ့ၢ်ဖါတံၢ်အီသံးတဂၤန့ၣ် မ့ၢ်မူထီၣ်သံးန့ၣ် အဝဲတဲဝဲဒၣ်လၢ ဖိဒိၣ်ခွါလၢအခူၣ်တၢ်တိခိၣ်တိကတၢၢ်တဂၤန့ၣ် တဲဝဲတၢ်လိၣ်အီၤလီၤ တဲဝဲ အခူၣ်အမ့ၢ်တတိဘၣ်န့ၣ် တဲဒၣ်ဝဲမ့ၢ်တဟံးထုးအီၤနီတဂၤဘၣ်ဘျီန့ၣ် ဝဲထွံၣ်သၣ်မံညီၤမ့ၢ်တလီၤမၢ်ဘၣ်နီၤ နာ်က့သ့ၣ်ပှၤတဝီဖိဒိၣ်န့ၣ်တဲအီၤ အတလိၣ်လၢဖိဒိၣ်ခွါန့ၣ်ဘၣ် ဖိဒိၣ်ခွါန့ၣ်တဲအတလိၣ်ထုးထီၣ်ဘၣ် အိၣ်ဒၣ်ဖဲန့ၣ်န့ၣ် နသုန့ၣ်ယအိၣ်တသ့ဘၣ် တဲဝဲ နၤန့ၣ်လီၤတၢ်ခိၣ်ဒိၣ် တဲဝဲ နမ့ၢ်သးထုးထီၣ် နကလဲၤဆါအီၣ်သံးပှ့ၤဧါန့ၣ် ဒီးဖဲပှၤထုးထီၣ်ဝံၤန့ၣ် ပှၤထံဆွဲနခံယဲ နထူတံၢ် နခးတဲာ် နဆိၣ် နကထုး နထိၣ်ပှဲၤဒီးအီၤန့ၣ် တဲဝဲဒၣ် တုၤလၢခါနံၣ်လီၤမၤသးယဲလီၤ တၢ်တဲအီၤ လီၤတၢ်ချုးန့ၣ်အတီၤယဲဘျီဒီး အဝဲတသဲလၢၤက့ဘၣ်နီၤ ဒီးထိၣ်တဘ့ၣ်န့ၣ် အလဲၤဖဲလဲၣ်က့ၤဖဲလဲၣ်ဒီး ပှၤထံဆွဲအခံလၢၤက့ဘၣ်နီၤ လီၤမၢ်ဝဲဒၣ်ဖဲန့ၣ်လီၤနီၤ ဒီးတၢ်တဲဖျၢၣ်ဒီးကတၢၢ်ဒၣ်ဖဲအံၤလီၤ တၢ်ဘျုးလီၤနီၤ.